ကဲ ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤကိးဂၤဒဲးနီၤ, ထံၣ်လိာ်သးအသီတဘျီ ဒီးယၤလၢ Karen Knowledge Talk Channel နီၤ. တနံၤညါအံၤလၢအမ့ၢ်ဝဲဒၣ်လါ August 26 သီလံ, 2025, ပကတဲန့ၢ်လိာ်သးတၢ်ကစီၣ်တၢ်ပိာ်ထွဲလၢအမ့ၢ်ဝဲဒၣ် North Korea, South Korea ဒီးအမဲရကၤန့ၣ်လီၤ. အဝဲကလီၤဆီတစဲးဖိနီၤ, တမ့ၢ်လၢၤလၢတၢ်ဒုးတၢ်ယၤဘၣ်နီၤ, ပကတဲဝဲဒၣ်ဒ်အံၤ. အဝဲဒၣ်တနံၤညါအံၤန့ၣ် တၢ်ကစီၣ်နီၤ တဲဝဲဒၣ်ဒ်အံၤ, South Korea နီၤ, South Korea အကီၢ်ခိၣ်လၢပကိးဒၣ် Kim Jong Un, အ Korea ကျိာ်အဖးသီၣ်တမံၤလၢၤနီၤ, အဝဲဒၣ် Kim Jong Un, Kim Jong Un သ့ၣ်ညါလၢၤဘၣ်. အဝဲ ဖဲမုၢ်ကနကထံၣ်ဝဲဒၣ်တၢ်ဂီၤပူၤနီၤနီၤ, အဝဲလဲၤဝဲဒၣ်ဆူဟံၣ်ဝါလၢ ဟံၣ်ဝါလၢ Oval Office အဆ့ၣ်နီၤတၢ်လီၢ်န့ၣ် ကထံၣ်ဝဲဒၣ်နီၤ, ကီၢ်ခိၣ်ကီၢ်နၢ်ဖဲလဲၣ်တဂၤလၢအမ့ၢ်ဟဲဟးဝဲဒၣ်ဆူဟံၣ်ဝါန့ၣ် အဝဲသ့ၣ်အခံဆ့ၣ်နီၤန့ၣ် တၢ်တတီၤန့ၣ်လီၤ. တၢ်တဖျၢၣ်န့ၣ်လီၤ. ဒီးနကထံၣ်ဝဲဒၣ် ပှၤခံဂၤကတိၤတၢ် လဲၤသးလၢအဂ့ၢ်ကျိၤနီၤ, ကီၢ်ခိၣ်န့ၣ်ကတိၤဝဲဒၣ်အကစၢ်ကျိာ် Korea ကျိာ်, ဒီး Donald Trump နၢ်ပၢၢ် တမ့ၢ် Donald Trump နၢ်ပၢၢ်ဘၣ်, Donald Trump နံၤကန့ၣ်လီၤ. သနာ်က့အိၣ်ဝဲဒၣ်ဒီး Trump ပကတဲလဲၣ် interpreter မ့ၢ်နီၤ, အိၣ်ဝဲဒၣ်ဒီး interpreter လၢအကပာ်ကျိာ်ထံနီၤန့ၣ်လီၤ. ဒီးအဝဲဒၣ် Kim Jong Un ကီၢ်ခိၣ်တဂၤအံၤန့ၣ် South Korea အကီၢ်ခိၣ်အံၤန့ၣ် လဲၤကွဲဃုာ်ဝဲဒၣ်ဒီးအ interpreter လၢအဖျဲးဒိၣ်မးတဂၤ, interpreter နာ်က့န့ၣ် ကဘၣ်မ့ၢ်လၢအ smart ဟ့လီၤ, ကဘၣ်နၢ်ပၢၢ်ဝဲဒၣ် Donald Trump တၢ်အိၣ်သးစ့ၢ်ကီးနီၤ. တချုးလၢအဝဲလဲၤထံၣ်လိာ်သးဘၣ်န့ၣ် Trump နာ်က့န့ၣ် post လီၤဒၣ်န့ၣ် ဒ်သိးလၢအဝဲအဲၣ်ဒိးပာ်ဒ့ၣ်ပာ်ကမၣ်ဝဲဒၣ် South Korea ပဒိၣ်ပပှၢ်တၢ်ဖံးတၢ်မၤ ထံရူၢ်ကီၢ်သဲး တၢ်ပၢတၢ်ပြးသ့ၣ်တဖၣ် ဘၣ်မနုၤအဃိလဲၣ် တၢ်ကဲထီၣ်သးလၢအပူၤကွံာ် Yoon Suk Yeol လၢကဲဝဲဒၣ်ကီၢ်ခိၣ်တဂၤန့ၣ် အဂ့ၢ်အကျိၤန့ၣ် ဘၣ်ဃးလၢတၢ်ကသ့အနါ ဘၣ်ဃးလၢတၢ်အီၣ်ကဘျံးအီၣ်ကဘျၣ် တၢ်အီၣ်ကျိၣ်အစ့သ့ၣ်တဖၣ်န့ၣ်မ့ၢ်နီၤ Trump နာ်က့တပီၢ်စဲးဝဲဒိၣ်ဒိၣ်ဘၣ် ဒီးအဝဲ post ဘၣ်ဝဲဒၣ် တချုးလၢကီၢ်ခိၣ်တဂၤဟဲတုၤဆူအအိၣ်ဒံးဘၣ် ဒီးကီၢ်ခိၣ်တဂၤလၢအဟဲလၢဆူဟံၣ်ဝါနာ်က့န့ၣ် တချုးလၢဟဲဘၣ်န့ၣ် အဝဲနာ်က့န့ၣ် ဘၣ်ကတဲာ်ကတီၤသးဖးနးညါ ဘၣ်မနုၤဃိလဲၣ်နီၤ အဝဲန့ၣ်တအဲၣ်ဒိးဝဲဒၣ်လၢတၢ်ကကဲထီၣ်အသးဒ်သိးလၢ တၢ်ကဲထီၣ်သးဒီး Zelensky ဘၣ်. ဘၣ်မနုၤဃိလဲၣ် ပမ့ၢ်တဲ South Korea န့ၣ် အကပၤဒီး North Korea လီၤ. ပမ့ၢ်တဲ North Korea အဂ့ၢ်န့ၣ် အကပၤဒီး South Korea လီၤ. ဘၣ်မနုၤဃိလၢတၢ်ခံဂၤန့ၣ် ဒုၣ်ဒါမ့ၢ်နီၤ. အဃိန့ၣ် အဝဲဘၣ်ယိၣ်ဝဲဒၣ်သးမ့ၢ်ဟဲန့ၣ် သးကဘၣ်တဲဒၣ်ကဲလဲၣ် သးဘၣ်မနုၤမတၤလဲၣ် နီၣ်ဂံၢ်တၢန့ၣ် တၢ်လၢအဝဲပှၤအါဂၤမၤလိန့ၢ်ဝဲဒၣ် ပှၤအါဂၤသ့ၣ်ညါဝဲဒၣ်န့ၣ် နကဘၣ်ပတြၢၤဝဲဒၣ် Donald Trump နီၤ. Donald Trump န့ၣ် နမ့ၢ်ပတြၢၤန့ၣ် အဝဲလီၤလၢနထၢၣ်ပူၤလီၤ. အဝဲန့ၣ်တခါ ပှၤအါဂၤသ့ၣ်ညါဝဲဒၣ်အဂ့ၢ်မ့ၢ်နီၤ. ဒီးအဃိသတးဒီး ဘၣ်ယိၣ်ဝဲဒၣ်လၢတၢ်သုတကဲထီၣ်သးကဲကဲန့ၣ်တဂ့ၤအဂီၢ်န့ၣ် အဝဲတဲဝဲဒၣ်ကဲအံၤ ပတြၢၤဝဲဒၣ် Donald Trump တဂၤန့ၣ်နီၤ, ပတုၤလၢ Oval Office ဖျၢၣ်န့ၣ် ဒီတဖျၢၣ်န့ၣ်နီၤ မ့ၢ်တၢ်တ့အီၤလၢထူအမနုၤမတၤ အတဲဝဲဒၣ် Trump န့ၣ်နီၤ you are good peacekeeper နီၤ, မ့တမ့ၢ်လၢဆါ peacemaker ဘၣ်. Peacemaker ဒီး peacekeeper န့ၣ် အလီၤဆီဒံးနီၤ. ပှၤလၢအဝဲဒၣ် peacemaker န့ၣ် ပှၤလၢအဟးမၤမုာ်မၤခုၣ်တၢ်, မ့မ့ၢ်လၢ peacekeeper န့ၣ် ပှၤလၢအတလီၤကီဝဲဒၣ် တၢ်အ့ၣ်လိာ်ဆိးက့တၢ်ဒုးတၢ်ယၤဘၣ်နီၤ, အလီၤကီထဲတၢ်မုာ်လီၤ, အဝဲဖီၣ်ဃာ်ဝဲဒၣ်တၢ်မုာ်တၢ်ခုၣ်. အဃိဒီးအဝဲပတြၢၤဝဲဒၣ် Trump တဂၤန့ၣ် ပတြၢၤထီၣ်ပတြၢၤလီၤ Donald Trump နံၤကမှံကမှံတၢ်ဘၣ်မုာ်မး လၢအဝဲလဲၤဝဲဒၣ်သ့ၣ်ညါဝဲနီၣ်ဂံၢ်တၢန့ၣ် ယကဘၣ်မၤဒ်န့ၣ်လီၤ. ဒီးအဝဲဒၣ် ကီၢ်ခိၣ်တဂၤအသူဝဲဒၣ်အတၢ်ကူၣ်သ့လၢအဘၣ်ကတိၤတၢ်ဒီး Donald Trump ကလဲၣ်ကလဲၣ်မ့ၢ်နီၤ. ဒီးဖဲန့ၣ် ပကတဲဝဲဒၣ်တၢ်ဂ့ၢ်တဘျုးခါလၢအကဘၣ်ထွဲဝဲဒၣ် ခံခါသၢခါလၢ North Korea တက့ၢ်, ဒီးဘၣ်ဃးလၢအမဲရကၤသုး လၢအလဲၤအိၣ်ပာ်တ့ၢ်ဝဲဒၣ်အနံၣ်လၢအဆံတဖၣ်ဆံလၢ South Korea တက့ၢ်, ဘၣ်မနုၤဃိလဲၣ် ကီၢ်ခိၣ်တကီၢ် ကီၢ်ခိၣ်လဲၤထံၣ်လိာ်သးမ့ၢ်နီၤ, ဒီးစံးဘှါယဲအတၢ်ဂ့ၢ်တက့ၢ် tariff တၢ်ခိတၢ်သွဲန့ၣ်မ့ၢ်နီၤ. အဝဲအံၤဟီဒုဒီး ပကတဲတ့ၢ်မးလၢ ကီၢ်ခိၣ်လၢခဲခဲအံၤတဂၤလၢပကိးဝဲဒၣ် Lee Jae-myung န့ၣ် အဝဲ အဆိကတၢၢ်တဘျီစ့ၢ်ကီးလၢအလဲၤဝဲဒၣ်ဆူဟံၣ်ဝါလၢအဝဲထီၣ်ကီၢ်ခိၣ်ဝံၤလီၢ်ခံ, အဝဲထီၣ်ကဲဘၣ်ကီၢ်ခိၣ်မနုၤတၢ်ဖးတယံာ်ဒံးဘၣ်မ့ၢ်နီၤ. ဒီးတချုးလၢအဝဲဟဲဆူ Oval Office ဘၣ်န့ၣ် အလဲၤစ့ၢ်ကီးဝဲဒၣ်လၢ အ neighbor ထံကီၢ်အသိးလၢဖုၣ်ကိာ်ကီၢ်ဒီးလၢဂုၤဂၤန့ၣ် တဘျုးဘ့ၣ်ညါ, တၢ်နကဲကီၢ်ခိၣ်မညီ နဘၣ်ဟးကတိၤတၢ် နဘၣ်ဟးကျဲၤတၢ် နဘၣ်ဟးတဲတၢ်မ့ၢ်နီၤ. ဒီးအဝဲလဲၤဝဲဒၣ်တဆီဆီဒီးအကတၢၢ်န့ၣ် ဟဲတုၤဝဲဒၣ်လၢ Oval Office န့ၣ်လီၤ. ဒီးဖဲအံၤန့ၣ်နီၤ ပကတဲဝဲဒၣ်ကလဲၣ်နီၤ အဆိကတၢၢ်န့ၣ်ဒီး အဝဲဘၣ်ပတြၢၤဝဲဒၣ်နီၤ, ဘၣ်တဲဝဲဒၣ် Donald Trump န့ၣ် နမ့ၢ်ကီၢ်ခိၣ်လၢအဖျဲး နမ့ၢ်ကီၢ်ခိၣ်လၢအ smart peacekeeper နီၤ, တမ့ၢ်လၢ smart ယိယိ အဝဲဒၣ် the best president ယိယိတမ့ၢ်ဘၣ်, နဘၣ်တဲတုၤလၢ the best president in history လၢတၢ်စံၣ်စိၤတဲစိၤအပူၤန့ၣ်လီၤ. The best ဒုးအိၣ်ဒီဒူၣ်ညါစ့ၢ်ကီးနီၤ, ဘၣ်ဃးလၢ ပမ့ၢ်တဲတၢ်ဂ့ၢ်ဘၣ်ဃးလၢမုၢ်ကျိၤဝဲၤကွာ် transition န့ၣ်ဒုး Trump ဒုးအတၢ်န့ၢ် အတၢ်န့ၢ်မ့ၢ်နီၤ. ဒီးခဲခဲလၢအဝဲဟးမၤဝဲဒၣ်ထံကီၢ်တဘ့ၣ်တဘ့ၣ် ဟးမၤန့ၢ်ဝဲဒၣ်တၢ်မုာ်တၢ်ခုၣ်လၢတၢ်ဒုးတၢ်ယၤအိၣ်တ့ၢ်ဝဲဒၣ်အဘူးကတၢၢ် Colombia ဝဲလၢ sorry Cambodia ဒီးယိၤမ့ၢ်ဂ့ၤ, ဒီးလၢအဝဲ အ tariff အတၢ်ခိတၢ်သွဲ အမျးကယၤသ့ၣ်တဖၣ်န့ၣ် ခီဖျိလၢမနုၤလဲၣ် ခီဖျိလၢအသူဝဲဒၣ်အစံးဘှါယ့ အတၢ်စုတၢ်ဝဲၤတခါန့ၣ်အဃိလီၤမ့ၢ်နီၤ. အတၢ်ခိတၢ်သွဲ အတၢ်ခိတၢ်သွဲတၢ်စုတၢ်ဝဲၤဟါန့ၣ် ဖးဆူၣ်ညါ ပှၤပျံၤအီၤန့ၣ်န့ၣ် ပှၤဘၣ်ဟ့ၣ်ဆူ လၢအီၤခဲလၢာ်လီၤမ့ၢ်နီၤ. ဒီးဖဲအံၤန့ၣ် ကီၢ်ခိၣ်တဂၤအံၤန့ၣ် လဲၤဝဲဒၣ်န့ၣ် အခီၣ်ထံးခါန့ၣ် Donald Trump တဲဝဲဒၣ်လၢ South Korea န့ၣ် ကထၢဝဲဒၣ် tariff နီၤ တၢ်ခိတၢ်သွဲန့ၣ် 25 မျးကယၤနီၤ. သနာ်က့လၢအဝဲလဲၤတဲဝဲဒၣ်ဖဲအံၤ ဘၣ်နၢ်ဘၣ်နၢ်န့ၣ် ဒီးအတၢ်လီၤဂာ်ဝဲဒၣ် 10 မျးကယၤဒီးအတၢ်အိၣ်တ့ၢ်ဝဲဒၣ်ထဲ 10 မျးကယၤန့ၣ်လီၤ. အ 10 မျးကယၤဒီး ကဲလံ Trump ဝဲဒၣ်မၤစၢၤလီၤသ့လၢၤဘၣ်နီၤ. You and me န့ၣ် we are good friend နီၤ နၤဒီးယၤန့ၣ် a good friend လီၤ. ဘျီန့ၣ် we need each other နီၤ ပလိၣ်ဘၣ်လိာ်သးကဒဲကဒဲန့ၣ်လီၤ. အဝဲသ့ၣ်ညါဝဲက့ South Korea န့ၣ် လိၣ်ဘၣ်အမဲရကၤ အမဲရကၤလိၣ်ဘၣ် South Korea န့ၣ် သ့ၣ်ညါဝဲက့အဃိဒီး 15 မျးကယၤန့ၣ် ဘၣ်လံမ့ၢ်နီၤ စိာ်လီၤတန့ၢ်လၢၤဘၣ်အဃိန့ၣ် ဘၣ်ဒီးအတၢ်န့ၣ် အစ့ကပံာ်ဝဲဒၣ်ဖဲန့ၣ်န့ၣ်လီၤ. ဒီးအဂၤတခါနီၤ ဖဲလၢအဝဲသ့ၣ်တဲတၢ်ဖဲဖဲန့ၣ် တဲတဲတဲန့ၣ်နီၤ အဝဲပကတဲကဲလဲၣ်မ့ၢ်နီၤ တၢ် တဲတဲဒၣ်ဒီဒူၣ်ဒီထၢအကျါန့ၣ်နီၤ ဖဲဖဲအံၤန့ၣ် Kim Jong Un န့ၣ် Lee Jae Myung န့ၣ် တဲဝဲဒၣ် Donald Trump န့ၣ်လၢ တဲဝဲဒၣ် ပကတဲလဲၣ်နီၤ ခီဖျိသးလၢအတဲဝဲဒၣ် Trump န့ၣ် မ့ၢ်ဝဲဒၣ်ပှၤတဂၤလၢ peacemaker, peacekeeper ဒီးပှၤလၢအမၤတၢ်သ့ဒ်သိးနၤတအိၣ်နီတဂၤဘၣ်. ကဲကဲအံၤတဲဝဲဒၣ်နီၤ ဘၣ်မနုၤလဲၣ်ဒ်သိးတဲကီၢ်ခိၣ်ခဲခဲအံၤလၢ South Korea န့ၣ် အဝဲအဲၣ်ဒိးမၤတၢ်မုာ်တၢ်ခုၣ်ဒီး North Korea နီၤ. အန့ၣ်ခီဒီး North Korea န့ၣ် တထံၣ်အီၤလၢတၢ်မုာ်တၢ်ခုၣ် အတထံၣ်အီၤလၢ friend အတထံၣ်အီၤလၢ neighbor အတထံၣ်အီၤလၢပှၤတကလုာ်ဃီနီတဘျီဘၣ် လၢ Kim Jong Un တကီၢ်ပၤန့ၣ်မ့ၢ်နီၤ. ထံၣ်ဝဲဒၣ်လၢအမဲရကၤန့ၣ် မ့ၢ်ယဒုၣ်ယဒါ South Korea မ့ၢ်ယဒုၣ်ယဒါထီဘိလီၤ. ဘၣ်ဆၣ်န့ၣ်လၢယဒီးအဲၣ်ဒိးမၤဝဲဒၣ် peace က့ အဖီခိၣ်န့ၣ်ဒီးအဝဲတဲဝဲဒၣ် Trump န့ၣ်လီၤ. Why you not make a Trump Tower in Pyongyang? Pyongyang ဟီဒ်န့ၣ် အကဲဝဲဒၣ် North Korea အဝ့ၢ်ခိၣ်မ့ၢ်နီၤ. တဲဝဲဒၣ်လၢနလဲၤတ့ထီၣ်ဝဲဒၣ်န Trump Tower တၢ်လၢ Trump Tower န့ၣ် အကဲဝဲဒၣ် Donald Trump အ hotel ပကိးဝဲဒၣ်လၢ Trump Tower ဒီးဟးအိၣ်စ့ၢ်ကီးဝဲဒၣ်လၢကီၢ်တၢ်လီၢ်တဘျုးတီၤညါ တၢ်မနုၤဃိလဲၣ် တၢ်လၢ Trump မ့ၢ်န့ၣ် အကဲစံးဝဲယံသမါမ့ၢ်နီၤ. ဒီးတဲဝဲဒၣ်လဲၤတ့ထီၣ်ဝဲန့ၣ် Trump Tower လၢအဝဲဒၣ် Pyongyang North Korea အကီၢ်န့ၣ်နီၤ. ဒီးဖဲန့ၣ် Donald Trump ကနၣ်ဝဲ တၢ် Donald Trump အီၤဒ်သိးအဝဲကဲဝဲဒၣ် businessman အသိးဒီး နလဲၤတ့အတၢ်ကဲးယဲၢ် အတၢ်ကနၣ်ဝဲတၢ်နၢ်ထူၣ်လိၤမ့ၢ်နီၤ နၢ်ထူၣ်လိၤ ဘျီဒုဒီး တဲဝဲဒၣ်နလဲၤတ့ထီၣ်နီၤ အဝဲန့ၣ် တၢ်ခွဲးတၢ်ယာ်လၢနဂီၢ်လီၤနီၤ မၤမုာ်မၤခုၣ်က့ၤနီၤ မၤက့ၤတၢ်ဃူတၢ်ဖိးလၢ အဝဲ North Korea ဒီး South Korea ဒီးပှၤလၢအမၤတၢ်သ့န့ၣ် နၤတဂၤလီၤ ပှၤဂၤမၤတသ့ဘၣ် Trump ကနၣ်ဝဲတၢ်ကဲးလံ ကဘၣ်မ့ၢ်ကဲန့ၣ်မ့ၢ်နီၤ ကလဲၤတ့ထီၣ်ဒီး Trump Tower လၢ Pyongyang လၢ North Korea အဝ့ၢ်ခိၣ်န့ၣ် မ့ၢ်အလဲၤကးကီၢ် Kim Jong Un လၢကမ့ၢ် Kim Jong Un တူၢ်လိာ်ဝဲက တူၢ်လိာ်တတူၢ်လိာ်လၢအလီၢ်အိၣ်ဝဲဒၣ်လၢဘၣ်ပတြၢၤဘၣ်ကဲန့ၣ် ပတဲဆၢကတီၢ်လၢနဘၣ်မံၤအီၤ နဘၣ်မံၤအီၤလီၤ ဒ်သိးလၢ သုတကဲထီၣ်သးလၢ Oval Office လၢအဟ့ၣ်နၤနဂံၢ်စၢ်လၢန့ၣ် North Korea အဂံၢ်ဆူၣ်အိၣ်ဒီး nuclear ဒ်သိးတၢ်ကဲသုးကဲဒၣ်န့ၣ် အဝဲတဲဝဲဒၣ်သ့သ့ဘၣ်ဘၣ်လၢတၢ်ကူၣ်သ့အပူၤမ့ၢ်နီၤ. ဒီးဖဲန့ၣ်တခါနီၤ အဃိန့ၣ်ဒီး Trump Tower ခါန့ၣ်ဒီး မ့ၢ်ကလဲၤတ့ထီၣ်ဝဲဒၣ်လၢ Pyongyang န့ၣ် ပဘၣ်ကွၢ်ထီၣ်ဝဲဒၣ်တခါမ့ၢ်နီၤ. ဒီးဖဲလၢတဲဘၣ်ဃးလၢ Kim Jong Un အဂ့ၢ်ဒီး North Korea North Korea အဂ့ၢ်န့ၣ်နီၤ ဖဲန့ၣ် Trump ကနၣ်ထံဝဲဒၣ် တဲဝဲဒၣ်သးသ့ၣ်နီၣ်ဘၣ် Kim Jong Un ယ့ၣ်နီၤ တဲဝဲဒၣ်သးသ့ၣ်နီၣ်ဘၣ် Kim Jong Un ဖဲတနံၣ်ညါအတီၢ်ပူၤန့ၣ် သးအဲၣ်ဒိးထံၣ်ဘၣ်အီၤတဘျီနီၤ ခီပညီထံၣ်လၢမဲာ်တကိးမဲာ်မ့ၢ်နီၤ ထံၣ်လၢမဲာ်တကိးမဲာ်ဒီးအသီတဘျီန့ၣ်လီၤ. ဒီးလၢပှၤလဲၤမံၤအီၤဖဲအက့ဒီး အဝဲဒုးဒီးကဘၣ်ဃုကျဲလီၤနီၤ ကဘၣ်မၤတၢ်မံၤမံၤ have to do something က့ၤကွၢ်က့ၤလၢတၢ်စံၣ်စိၤတဲစိၤအပူၤန့ၣ် အမဲရကၤကီၢ်ခိၣ်န့ၣ် တလဲၤယီၢ်လီၤဘၣ် North Korea အဟီၣ်ခိၣ်နီတဂၤဂၤဘၣ်နီၤ. Trump န့ၣ် ယီၢ်လီၤဘၣ်ဝဲ Trump န့ၣ် ဟးပိာ်ဘၣ်ဝဲဒ်ကျဲလၢအမၤသးဒ်သိး အမၤသးဒ်သိးတိၤလိၤလိၤဘၣ်လိၤလိၤမ့ၢ်နီၤ အဝဲဟးတဃဲၤတဃဲၤ ယကဒုးနဲၣ်သုတၢ်ဂီၤယတဲ ဘၣ်လၢၤဘၣ်အိၣ်ဖဲ အဝဲ ဘၣ်ဖဲကဲ တၢ်လၢပကိးဝဲဒၣ် DMZ DMZ မ့ၢ်နီၤ DMZ DMZ အကွၢ်လၢကဖး ဒီးဖဲဖဲန့ၣ် အဝဲမၤသးကဲ တၢ်လၢ North Korea ဒီး South Korea န့ၣ် အကီၢ်ဆၢ အ DMZ ကီၢ်ဆၢန့ၣ် အိၣ်ဝဲဒၣ်အကံလိ 200 ဘျဲၣ် အိၣ်လီၤတၢ်ဂၢၤတံၢ်ဃာ်အီၤ သနာ်က့လၢပကိးဝဲဒၣ် DMZ န့ၣ် အကကဲဝဲဒၣ်တၢ်သူၣ်ထီၣ် Sky Blue ခါန့ၣ် ကအိၣ်ဝဲဒၣ်သၢဖျၢၣ် ဒီးဖဲတၢ်ကဆူးန့ၣ် ကထံၣ်ဝဲဒၣ်တၢ်တခါအံၤန့ၣ် Donald Trump န့ၣ် ယီၢ်လီၤဝဲဒၣ်လံနီၤ ယီၢ်လီၤဝဲဒၣ်ဖဲဘံလၢမံၤခါန့ၣ် ကအိၣ်ပှဲၤလဲၤမးလၢဘံလၢမံၤဘျီန့ၣ် ခီဃီၤလံပာ်န့ၣ် ကဲဝဲဒၣ် North Korea န့ၣ်လီၤ. လၢန့ၣ်ခီပာ်နကွၢ်လၢၢ်ဖိတပြဲးတပြဲးန့ၣ် အဝဲကဲ ဖဲန့ၣ်ခါန့ၣ် အကဲဝဲဒၣ်လၢ South အတၢ်နီၤ နမ့ၢ်ထီၣ်ဝဲဒၣ်လၢဘံလၢမံၤတက့ဖိခါန့ၣ် အခိၣ်ဘျီ နမ့ၢ်ဟဲက့ၤခီဃီၤလံပာ်န့ၣ် အကဲဝဲဒၣ် North America လၢအမ့ၢ်ဝဲဒၣ်ကဲလၢတၢ်ပီၣ်လီၤခံန့ၣ် တၢ်ဟးလၢညါမ့ၢ်နီၤ တမ့ၢ်ခဲခဲဘၣ်နီၤ လၢညါ Trump ပၢတၢ်တထၢထၢန့ၣ် ထံၣ်လိာ်သးဒီး Kim Jong Un သၢဘျီညါ တၢတဘျီလၢ Singapore ခံတဘျီလၢ Vietnam Hanoi သၢဘျီတဘျီန့ၣ်လၢပကိးဝဲဒၣ် DMZ တၢ်လီၢ်တခါအံၤသ့နီၤ လၢတၢ်သူၣ်ထီၣ်သၢဖျၢၣ်တခါအံၤန့ၣ် ဒီးတၢ်လၢ တ တၢ်ကစီၣ်တဲဝဲဒၣ်ကဲအံၤ ထံဆၢကီၢ်ဆၢလၢတၢ်ဆီလီၤဝဲဒၣ်သုး တၢ်ပာ်လီၤဝဲဒၣ်သုးအါကတၢၢ်န့ၣ် မ့ၢ်ဝဲဒၣ်တၢ်လီၢ်လၢပှၤကိးဝဲဒၣ် North Korea, South Korea အကီၢ်ဆၢ DMZ တခါအံၤလီၤ. လၢအဂၤန့ၣ် အိၣ်ဝဲဒၣ်ဒီးဂၢၤ အိၣ်ဝဲဒၣ်ဒီးသုးခိးတၢ် တီၢ်တီၢ်ယုၢ်လၢ်လီၤနီၤ. ဒီး Trump တဲဝဲဒၣ်စ့ၢ်ကီးလၢ တဲဝဲဒၣ်ဖဲသးလဲၤတၢ်တဘျီညါအံၤန့ၣ်နီၤ ဘၣ်မနုၤလဲၣ် ခဲခဲအံၤဒီး ပတဲဝဲဒၣ်လၢအဝဲထံၣ်လိာ်သးဒီး North Korea အကီၢ်ခိၣ်လီၤ တဲဒၣ်မ့ၢ်ဧါ. အဃိဒီးပှၤလဲၤတဲန့ၢ်အီၤလၢ Kim Jong Un အဂ့ၢ် North Korea လီၤ အဝဲသးသယုၢ်ဘၣ်ဝဲဒၣ် Kim Jong Un ဘျီဒီး အဝဲ ပကတဲလဲၣ် တဲဖျါစ့ၢ်ကီးဝဲဒၣ်လၢအတၢ်လဲၤတဘျီန့ၣ်လၢအပူၤကွံာ် အကတၢၢ်တဘျီလၢအတိၢ်ကီၢ်သး Kim Jong Un လၢ DMZ တၢ်လီၢ်မ့ၢ်ဧါနီၤ. အဝဲထံၣ်သမူဂ့ၤဝဲဒၣ်ဒီးတဲဝဲဒၣ်ဒီးရူးထီၣ်ဝဲဒၣ်တခါတခါ တဲဝဲဒၣ်တၢ်လီၢ်န့ၣ်သးလဲၤဘၣ်မ့ၢ် လၢသးယီၢ်လီၤဝဲဒၣ် အထီၣ်ဝဲဒၣ်ဘံလၢမံၤခိၣ်လၢယီၢ်လီၤတဘျီဃီလၢ North Korea ဟီၣ်ခိၣ်တခါန့ၣ်ဒီး I love it ဝဲဒၣ်နီၤ. သးအဲၣ်ဒိၣ်မးလီၤ သးစဲးဒိၣ်မးလီၤနီၤ. အဝဲအံၤ ဒ်သိးပတဲန့ၣ်မ့ၢ်နီၤ အဝဲ ပကတဲလဲၣ် အမဲရကၤကီၢ်ခိၣ်ဖဲလဲၣ်တဂၤဖဲလဲၣ်လၢတၢ်စံၣ်စိၤပူၤန့ၣ် တလဲၤယီၢ်လီၤဘၣ် North Korea အကီၢ်နီတစဲးစဲးနီတဂၤဂၤဘၣ် တနိးဆဲးဘၣ်လိာ်သးဘၣ် တကွၢ်ဆူၣ်နီၢ်ဆါလိာ်သးဘၣ်မ့ၢ်နီၤ. သနာ်က့လၢ Trump န့ၣ် မၤဝဲဒၣ်သ့န့ၣ် လီၤပတြၢၤဖးဒိၣ်စ့ၢ်ကီးမ့ၢ်နီၤ. အဃိန့ၣ်တၢ်လၢအမၤဝဲဒၣ်သ့န့ၣ် အမၤဝဲဒၣ်သ့လီၤ. အဃိန့ၣ်ဒီးအဝဲန့ၣ် မ့ၢ်တၢ်လၢအပာ်တ့ၢ်ဝဲဒၣ်တၢ်စံၣ်စိၤ ဒိၣ်ဒိၣ်မုၢ်မုၢ်တခါလၢ အကီၢ်ခိၣ်အမဲရကၤခဲလၢာ်ခဲဆ့အကျါန့ၣ် အဝဲမၤတၢ်ဒ်အံၤသ့န့ၣ် အိၣ်ဒၣ်အဝဲတဂၤသပှၢ်ကတၢၢ်လီၤ. ဒ်သိးပတဲန့ၣ် ဒီးနိးဆဲးလိာ်သးပီးလီခံ လဲၤကတိၤတၢ်တပျၢ်ညါ ဒီး Trump တဲစ့ၢ်ကီးဝဲဒၣ်လၢ လၢသးထံၣ်လိာ်သးဒီး Kim Jong Un အကတၢၢ်တဘျီဖဲ DMZ န့ၣ်မ့ၢ်နီၤ တၢ်တဲလၢပတဲတသ့ဘၣ်ဘၣ်န့ၣ် ပတဲဘၣ်န့ၢ်လိာ်သးဒံး စံးတၢ်န့ၣ် အဲၣ်ဒိးတဲခီပညီကဲလဲၣ် မတဂၤမးတသ့ၣ်ညါ နာ်က့ခီပညီ ကမ့ၢ်တၢ်ခူသူၣ်တခါခါနီၤ တၢ်လၢတကြၢးတဲဘၣ်မ့ၢ်ဂ့ၤ တလိၣ်တဲဘၣ်မ့ၢ်ဂ့ၤန့ၣ်နီၤ ပတဲလိာ်သးဒံးဒီး ပတဲလိာ်သးပနၢ်ပၢၢ်ဒံးမ့ၢ်နီၤ အတဲဝဲဒၣ်ဒ်န့ၣ်န့ၣ် ဝဲနိးဆဲးလိာ်သးလံဒီးဖဲန့ၣ် အဃိန့ၣ် သးသးသယုၢ်ဘၣ် Kim Jong Un ဒိၣ်မးလီၤ. တဲဝဲဒၣ်သးအဲၣ်ဒိးလဲၤယီၢ်လီၤဝဲဒၣ် လဲၤဟးလၢ ခီပညီသးအဲၣ်ဒိးလဲၤဟးဒီးဝဲဒၣ်လၢ North Korea အသီတဘျီနီၤ ဖဲလၢသးယီၢ်လီၤအခါန့ၣ်နီၤ ဖဲသးကလဲၤခါန့ၣ်နီၤ တဲဝဲဒၣ် ပှၤအါဂၤန့ၣ် ဘၣ်ယိၣ်ဘၣ်ဘှီဒၣ်လၢသးဂီၢ်လၢ မ့ၢ်ကဲလဲၣ်တၢ်ကကဲထီၣ်သးမံၤမံၤဧါ မ့ၢ် ဘၣ်မနုၤအဃိလဲၣ် အဝဲဒၣ် Trump အနီၢ်ကစၢ်တဲဝဲဒၣ် အကစၢ်တဲဝဲဒၣ်လီၤမ့ၢ် မ့တမ့ၢ်တသ့ၣ်ညါဘၣ် တဲဝဲဒၣ် ဖဲလၢသးလဲၤထံၣ်သးဖဲ Kim Jong Un ဒီးအဝဲ DMZ တၢ်လီၢ်ဖဲန့ၣ်မ့ၢ် တဲဝဲဒၣ် သုးဒုးအိၣ်ခိးတၢ် တဲဝဲဒၣ် sniper န့ၣ် ကွၢ်ကၠိတၢ်မ့ၢ်နီၤ sniper န့ၣ် နဲၣ်ဃီၤတၢ်လၢသးအိၣ်မ့ၢ်နီၤ သးတပျံၤဘၣ် သး brave မ့ၢ်နီၤ သးဆိကမိၣ်သးလၢ လဲၤသးကွၢ်တစဲးဖိ လဲၤအါမ့ၢ်တစဲးဘၣ် သးဟဲက့ၤဖုဂီၤလၢသးကဟဲက့ၤစံၣ်ကဒါလီၤမ့ၢ်နီၤ တဲဝဲဒၣ်ကဲန့ၣ် သးလဲၤမ့ၢ်တဲဝဲဒၣ် သးဟးမ့ၢ်သးဟးပိာ်မ့ၢ်ကျဲတဲဝဲဒၣ် အတဘၣ်ဝဲဒၣ်နီတမံၤမ့ၢ် သးဟဲက့ၤမ့ၢ် easy လီၤမ့ၢ်နီၤ အတၢ်န့ၣ်မ့ၢ်ဂ့ၤဒီးက့ ဒ်သိးပတဲန့ၣ် ပှၤအါဂၤတဘၣ်ယိၣ်တၢ်လၢဂီၢ် မတၤမးလဲၤတဘူၣ်ဝဲတၢ်လီၢ်ဖဲန့ၣ် သနာ်က့န့ၣ် အဝဲလဲၤဘၣ်ဝဲမ့ၢ်နီၤ အဝဲတခါအဃိန့ၣ်ဒီး ပကဘၣ်မၤဂ့ၤထီၣ်ဝဲဒၣ်တၢ်ရ့လိာ်မုာ်လိာ် ဒီးလၢန့ၣ်တဂၤဒီး ခီလဲၤမံၤအီၤဘၣ်လၢ လဲၤတံၢ်ထီၣ်ဝဲဒၣ်န့ၣ် Trump Tower လၢပညါန့ၣ် အဃိန့ၣ်ဒီး အဝဲဒုး Donald Trump ကဘၣ်ဃုကျဲ ကဘၣ်တဲတၢ်လီၤနီၤ အဝဲခါဒုး ပကဲထီၣ်သးအသ့တသ့ညီတညီသ့ၣ်ညါဘၣ်နီၤ လၢအံၤခါဒုး နဂၤတဲက့ အံၤဂၤတဲက့မ့ၢ်နီၤ အဝဲတခါ လၢ ပတဲဝဲဒၣ်လၢ Donald Trump မ့ၢ်နီၤ ဖဲလၢတၢ်ဒုးသ့ၣ်နီၣ်ထီၣ်လၢ အဝဲဒၣ် Kim Jong Un အဂ့ၢ်န့ၣ်ဒီး အဝဲတဲဝဲဒၣ်လၢ တနံၣ်ညါအတီၢ်ပူၤဒုး သးကဘၣ်ဃုကျဲ တဘိဘိ လၢသးကဘၣ်တိၤကီၢ်ဝဲဒၣ်ဒီး Kim Jong Un အသီတဘျီန့ၣ်လီၤ. ဒီးကမၤဂ့ၤထီၣ်က့ၤတၢ်တမံၤမံၤအသးနီၤ တၢ်ရ့လိာ်မုာ်လိာ်တခါခါန့ၣ်လီၤ. အန့ၣ်ခီဒုးဒ်သိးပတဲန့ၣ်နီၤ လၢ North Korea အမဲာ်ချံတၢ်ကွၢ်ဖီလာ်န့ၣ် အဝဲဒုၣ်ဒါနီၣ်ဂံၢ်တၢန့ၣ် အမဲရကၤလီၤ. သနာ်က့ဒီး Trump ဒီးကသူဝဲတၢ်ကူၣ်သ့တခါခါက့အသးနီၤ လၢအဝဲကလဲၤကျဲၤတၢ်မုာ်တၢ်ခုၣ်နီၤ ပကကွၢ်ဒီးစၢ်ကွၢ် ဒီးလၢအဂၤတခါနီၤ ဒီးလၢအဂၤတခါဖဲဖဲအံၤန့ၣ် ပကတဲတၢ်ဂ့ၢ်ဘၣ်ဃးလၢ ယဘၣ်တဲဆိဖဲလဲၣ်ခါလဲၣ် ပကတဲဝဲဒၣ်ဘၣ်ဃးလၢ အဝဲ security နီၤ ဘၣ်ဃးဝဲဒၣ်လၢတၢ်ဘံၣ်တၢ်ဘၢလၢထံကီၢ် ဘၣ်ဃးတၢ်ဘံၣ်တၢ်ဘၢလၢ South Korea ဘၣ်ဃးလၢသုးလၢသံၣ်လၢ South Korea န့ၣ်နီၤ ဖဲလၢ1953ဝံၤအလီၢ်ခံနီၤ မ့ၢ်တၢ်ဒုးခုၣ်ဧါ မ့ၢ်တၢ်ဒုးမနုၤလဲၣ်နီၤ အမဲရကၤန့ၣ်နီၤ လဲၤဆီလီၤဝဲဒၣ်အသုးဒီးလဲၤငါဝဲဒၣ်တၢ်လီၢ်တၢ်ကျဲလၢ South Korea အတၢ်လီၢ်မ့ၢ်နီၤ ဒီးလဲၤငါဝဲဒၣ်ဒ်အံၤန့ၣ် ပမ့ၢ်တဲလၢငါန့ၣ် အကဲဝဲဒၣ် contract နီၤ ကဲဝဲဒၣ် contract လၢလဲၤဟံး တၢ်လီၢ်လၢလဲၤဆီလီၤဝဲဒၣ်အသုးဖဲ South Korea န့ၣ် ဒီးအသုးန့ၣ်အိၣ်ဝဲဒၣ် 27,000ဘျဲၣ် 7,000 ပှၤသ့ၣ်ညါဘၣ် 27,000ဘျဲၣ်ညါ အမဲရကၤသုးလဲၤဆီလီၤအသးဖဲန့ၣ်မ့ၢ်ဧါ ဒီးထီဘိန့ၣ် အမဲရကၤကီၢ်ခိၣ် Donald Trump ထီၣ်ပၢတၢ်ခံဝီတဝီန့ၣ် ကဒူးကဒ့ၣ်ဒၣ်ဝံၤက့ၤဝံၤက့ၤလီၤ ဘၣ်ဃးလၢတၢ်ဟးဆီလီၤသုးလၢဖဲဖဲန့ၣ် တၢ်လၢာ်ဘူၣ်လၢာ်စ့ၤမ့ၢ်ဧါ တၢ်လၢာ်ဘူၣ်လၢာ်စ့ၤအဃိန့ၣ် Trump နာ်က့န့ၣ် အတဲဝဲမးမးလီၤနီၤ ဘၣ်မနုၤလဲၣ် ယဘၣ်လဲၤပာ်အံၤသုးဖဲန့ၣ် ဘၣ်မနုၤလဲၣ် ယဘၣ်လဲၤဆီလီၤအံၤသုးဖဲန့ၣ် မ့ၢ်ဧါ နအဲၣ်ဒိးတၢ်ဘံၣ်တၢ်ဘၢလၢနကစၢ်ကီၢ်အဂီၢ်ဒီး ဘၣ်လီၤ နတသူနကစၢ်က့ မၤလၢနကစၢ်သ့ သူနကစၢ်က့ဒ်အံၤဒ်နုၤမ့ၢ်နီၤ ဒီးဖဲဖဲန့ၣ် အဝဲ လၢအဝဲတဲဝဲဒၣ်တၢ်ကတိၤဒ်န့ၣ်ဖီခိၣ်ဒီး ပကတဲလဲၣ် Trump အီၤဒ်န့ၣ် တၢ်ခဲလၢာ်န့ၣ် ကဘၣ်မ့ၢ်ဝဲဒၣ် transition လီၤ. တၢ်ခဲလၢာ်န့ၣ် ကဘၣ်မ့ၢ် transition လီၤ. အဃိသတးန့ၣ် တဲဝဲဒၣ် South Korea န့ၣ်လၢ နဘၣ်မၤအါထီၣ်က့ၤ လၢနကပှ့ၤတၢ်စုတၢ်ဝဲၤ အဝဲတခါန့ၣ် လီၤတံၢ်လံ. အဝဲကဲဝဲဒၣ်တၢ်တခါလၢတၢ်ဘံးဝဲဒၣ်သိၣ်မှံၤန့ၣ်လၢ ဒ်လဲၣ်ဒ်လဲၣ် နမ့ၢ်မၤအါထီၣ်က့ၤ နမ့ၢ်မၤအါထီၣ်သုးဘျီန့ၣ် နကဘၣ်လဲၤပှ့ၤတၢ်စုတၢ်ဝဲၤဖဲလဲၣ်နီၤ. အဝဲဒၣ် market န့ၣ် အိၣ်ဝဲဒၣ်လၢအမဲရကၤန့ၣ်လီၤ. ဒီးမၤအါထီၣ်က့ၤဝဲဒၣ်ယဲၢ်မျးကယၤနီၤ. ဒီးဖဲဖဲအံၤ ကီၢ်ခိၣ်တဂၤအၢၣ်လီၤလီၤ အၢၣ်လီၤတဲဝဲဒၣ် ယကက့ၤမၤဝဲဒၣ်ယဲၢ်မျးကယၤနီၤ. ဒီးဒ်သိးလၢအမဲရကၤသုတပြးစုပြးခီၣ် ထုးထီၣ်ကွံာ်ဝဲဒၣ်အသုး ထုးလီၤစှၤဝဲဒၣ်အသုးဖဲန့ၣ်တဂ့ၤမ့ၢ်နီၤ. ဘၣ်မနုၤဃိလဲၣ် တၢ်လဲၤဆီလီၤဝဲဒၣ်သုးလၢ South Korea န့ၣ် မ့ၢ်ဝဲဒၣ်တၢ်တခါလၢ ကွၢ်ဟုၣ်ကွၢ်စူၣ်ဝဲဒၣ် North Korea အခီၣ်ခါဒီးအ nuclear သ့ၣ်တဖၣ်န့ၣ် ဒ်သိးလၢအန့ၣ်တဂၤန့ၣ် မၤဟူးသးတဘူၣ်ဘၣ်နီၤ ထိၣ်ကရၣ်သးတဘူၣ်ဘၣ်မ့ၢ်နီၤ. တၢ်အမဲရကၤအိၣ်ဖဲန့ၣ်မ့ၢ်နီၤ မ့ၢ်မၤလၢပှၤကညီအဃိန့ၣ် ကဲတၢ်တခါလၢ အနံၣ်လၢအဆံတဖၣ်ဆံလံလၢအမဲရကၤလဲၤငါဝဲဒၣ် contract တၢ်လီၢ်ဖဲန့ၣ်ဒီးဆီလီၤဝဲဒၣ်သုး တၢ်ဘံၣ်တၢ်ဘၢလၢ South Korea ဒီးမ့ၢ် ဒီးအဝဲဒၣ်တၢ်ဘံၣ်တၢ်ဘၢလၢအမဲရကၤတၢ်ဘၣ်ဘျုးဘၣ်ဖှိၣ်ဝဲဒၣ်လၢ အဝဲဒၣ်မုၢ်ထီၣ်အ့ရှါဖဲ တၢ်လီၢ်ဟီၣ်ကဝီၤဖဲန့ၣ်ဒီးအမ့ၢ်စ့ၢ်ကီးမ့ၢ်နီၤ. ဒီးဖဲဖဲအံၤဒီး ကီၢ်ခိၣ် South Korea အၢၣ်လီၤဝဲလၢ ယဲၢ်မျးကယၤယကမၤအါထီၣ် ဒီး ခဲခဲအံၤန့ၣ် South Korea န့ၣ် အသူဝဲဒၣ်အထံကီၢ် GDP အထံကီၢ်စ့တၢ်ဟဲနုာ်န့ၣ် 2.2 ခံဖီခံမျးကယၤလၢ ဘၣ်ဃးလၢလၢသုးလၢသံၣ် တၢ်ဒီသဒၢတၢ်စုတၢ်ဝဲၤသ့ၣ်တဖၣ်အဂီၢ်န့ၣ်မ့ၢ်နီၤ. ဒီးခဲခဲအံၤန့ၣ် ကဘၣ်မၤအါထီၣ်ဝဲဒၣ်ထီၣ်ဘးတုၤဝဲဒၣ်လၢယဲၢ်မျးကယၤ ဒ်သိးလၢ Trump ဃ့ဝဲဒၣ်အသိးန့ၣ် Trump အၢၣ်လီၤဝဲဒၣ်န့ၣ်လီၤ. ဒီးဖဲဖဲန့ၣ်နီၤ ပှၤမၤတၢ်ကစီၣ်ဖိသံကွၢ်ဝဲဒၣ် နထံၣ်လီၤအဝဲဆ့ၣ်နီၤဖဲန့ၣ်ဧါ တၢ်ကပၤန့ၣ် microphone ယိၣ်ဃီသးမနုၤမတၤနီၤ တၢ်ပှၤသံကွၢ်ဒၣ်တၢ်ကစီၣ်ဖိလၢန့ၣ် ကးဒၣ်မနုၤမတၤဒီးလၢအကျါန့ၣ် အဝဲလဲၤသံကွၢ်ဝဲဒၣ်တၢ်ကတိၤတထံၣ်လၢ မ့ၢ်ကဲန့ၣ် Trump နတဲလၢနကထုးကွံာ်ဝဲဒၣ်သုး နကမၤလီၤစှၤဝဲဒၣ်သုးလၢ အဝဲဒၣ် South Korea န့ၣ် မ့ၢ် နဆိကမိၣ်ယလီၤ နကထုးဒံးဧါ မ့ၢ်ဧါ. လၢအဝဲတဲဝဲဒၣ် တဲဝဲဒၣ်သးတအဲၣ်ဒိးတဲတၢ်ဂ့ၢ်တခါအံၤ ဒ်ခဲခဲအံၤဒံးဘၣ်မ့ၢ်နီၤ ပတတဲတၢ်ဂ့ၢ်တခါအံၤခဲခဲဒံးဘၣ်. တဲဝဲသ့ၣ်တဲတၢ်ဖဲမုၢ်န့ၣ်ဘျီ မၤလဲၤမၤက့ၤ အဝဲတစံးဆၢတၢ်စံးဆၢတ့ၢ် အဝဲလဲၤတဲဝဲလၢအဂၤတမံၤဒီး တဲဝဲဒၣ်ကလဲၣ် တဲဝဲဒၣ် မ့တမ့ၢ်ဘၣ်ဟီဒ်န့ၣ် တဲဝဲဒၣ် အမဲရကၤသုးလဲၤဆီလီၤသးဖဲ South Korea ဒီးသုးအိၣ်ဝဲဒၣ်ခံကလးဘျဲၣ် တၢ်လီၢ်တၢ်ကျဲလၢ ပလဲၤဆီလီၤတ့ၢ်ဒီးပ contract တ့ၢ်သ့ၣ်တဖၣ်န့ၣ် အနံၣ်ယံာ်လံ. မ့ၢ်တထုးကွံာ်ဘၣ်ခီဒုန့ၣ် အဝဲဒၣ် တၢ်လီၢ်သ့ၣ်တဖၣ်န့ၣ် ဒုးကဲထီၣ်က့ၤလၢအမဲရကၤတၢ်မး အဝဲဖျါသးဒ်သိးလၢအဝဲလဲၤဃ့ပှၤကီၢ်လံနီၤ. တဲဝဲဒၣ်တၢ်လီၢ်လၢအမဲရကၤသုးဆီလီၤသးလၢ South Korea ခဲခဲန့ၣ် တလိၣ်ပာ်လၢ contract လၢၤဘၣ် တလိၣ်တမ့ၢ်ဝဲဒၣ်ငါလၢၤဘၣ်နီၤ. ဒုးကဲထီၣ်အမဲရကၤတၢ်ဃီၤဃီၤ မ့ၢ်ဧါ ဒုးကဲအမဲရကၤဃီၤဘျီ လၢကီၢ်ခိၣ်လၢဂၤတၢ်ကိၢ်ထီၣ်လံနၤ တၢ် ဒ်သိးပတဲန့ၣ် တၢ်ဟ့ၣ်လီၤခီၣ်သ့ၣ်မတၤသ့ၣ်ဒုး တဲဒုးတဲသ့မးနာ်က့ ကကဲထီၣ်အဂီၢ်ဒုးအကီက့ၤ. အဃိနီၤဖဲန့ၣ် ကီၢ်ခိၣ်လၢဂၤအဝဲဆဲးထီၣ်ဝဲဒၣ်နိးခံနီၤ အၢ တဲဝဲဒၣ်ပကတဲက့ၤတၢ်ဂ့ၢ်လၢအဂၤဝဲဒၣ် ပကတဲတၢ်ဂ့ၢ်လၢအဂၤတထံၣ်ဝဲဒၣ် အဝဲဆဲးထီၣ်ဝဲဒၣ်တၢ်ဂ့ၢ်ခိၣ်တီလၢအဂၤတခါ ဒီးဖဲန့ၣ် အဝဲသးပ့ၤနီၣ်ဘၣ်ဒီးအသးလၢ Trump သးပ့ၤနီၣ်ဘၣ်အသးလၢအဝဲတဲဝဲဒၣ်လၢသးကဟံးဝဲဒၣ်တၢ်လီၢ်တၢ်ကျဲလၢ South Korea သ့ၣ်တဖၣ်န့ၣ် လၢဒုးကဲထီၣ်ဝဲဒၣ်လၢအမဲရကၤတၢ်မးနီၤ ဒီးကီၢ်ခိၣ်တဂၤဆဲးဝဲဒၣ်နိးခံလၢသိးလီၤ အဝဲတၢ်အသးပ့ၤနီၣ်သးဒီးတဲဒီးတၢ်ဂ့ၢ်လၢအဂၤတထံၣ်ဒီး ယကနၣ်ကနၣ်ပှၤခံဂၤတဲတၢ်တခါခါ ယကွၢ် အလီၤနံၤအိၣ်ဘၣ်ယၤတခါခါလီၤဒီး ယကွၢ် အဝဲ ပတဲလဲၣ် South Korea အကီၢ်ခိၣ်အလဲၤတဲဒၣ်ဒီး Trump န့ၣ် အတၢ်ကူၣ်သ့ဖးအိၣ်ညါမးနီၤ ပတဲလဲၣ် အဝဲ အဝဲလဲၣ် အလူၤဘၣ်ဝဲဒၣ် Donald Trump အသးသ့မးနီၤ အဝဲ guide ဝဲဒၣ်ဒ်သိးလၢ တၢ်တဲအါ တၢ်ပိာ်အါ တၢ်မၤပျံၤမၤဖုးသုတအိၣ်တဂ့ၤန့ၣ် အဝဲတဲဝဲသ့မး ဒီး ဖဲန့ၣ် Trump ဆဲးဝဲဒၣ် တၢ်ဂ့ၢ်ခိၣ်တီလၢအဂၤတခါဒီးတဲပနၢ်လီၤ ဒီးတဲကဒီးဝဲဒၣ်လၢ အဝဲ ကဘီယူၤနီၤ ကဘီယူၤန့ၣ် တဲဝဲဒၣ် Korea န့ၣ် ခဲခဲန့ၣ် အၢၣ်လီၤဝဲဒၣ်အမဲရကၤန့ၣ်လၢ တၢ်အမဲရကၤတ့ဆါကဘီယူၤ ပကိးဝဲဒၣ်လၢ Boeing သ့ၣ်တဖၣ်နီၤ တၢ်လၢ Boeing န့ၣ် ကဘီယူၤခးတၢ်အိၣ် ကဘီယူၤ passenger အိၣ် အဃိသတးန့ၣ်ဒီး တဲဝဲဒၣ်လၢအၢၣ်လီၤဝဲဒၣ်လၢကပှ့ၤဝဲဒၣ် passenger ကဘီယူၤ 103ဘ့ၣ်ညါနီၤ 103ဘ့ၣ်ဖးအါညါ ကဘီယူၤလၢပကိးဝဲဒၣ် 7077737 လၢကဘီယူၤဖးဒိၣ်တရၢမးနီၤ အယူၤတီဝဲဒၣ် passenger လၢ ဟီၣ်ခိၣ် လၢအယူၤဝဲဒၣ်လၢဟီၣ်ခိၣ်ချၢဒီတဖျၢၣ်တကျါန့ၣ်မးနီၤ အဝဲအကိးဝဲဒၣ်လၢ Korea Air တၢ်လၢ Korea Air န့ၣ် အမံၤဖးဒိၣ်ညါနီၤ ဒီးအတၢ်ဒုးအိၣ်ဖးရၤလံ ဒီးကဘၣ်ပှ့ၤအါထီၣ်ဒံး ဘၣ်မနုၤဃိလဲၣ် တၢ်န့ၣ် အမဲရကၤလိၣ်ဘၣ်မးနီၤ ဒ်သိးပတဲန့ၣ် ဒ် နမ့ၢ်လီၢ်ကီၢ်တၢ်ကဲန့ၣ် နဘၣ်မၤကဲအံၤ လၢ Trump အဂီၢ်န့ၣ် transition လီၤ အဃိန့ၣ် နမ့ၢ်အဲၣ်ဒိးလၢယဒီသဒၢဒံးနၤန့ၣ် နဘၣ်မၤကဲအံၤ နဘၣ်ပှ့ၤကဲအံၤတၢ်ကဲအံၤ မနုၤမတၤမးနီၤ ဒီးဖဲဖဲန့ၣ် တတဲအါဖိအါဘၣ်နီၤ သနာ်က့လၢအမုၢ်ကတဲဝဲဒၣ်ဘၣ်ဃးလၢ တၢ်လီၢ်သ့ၣ်တဖၣ်န့ၣ်နီၤ ဟ့ၣ်လီၤကညီအမဲရကၤ ပာ်ကဲလၢအမဲရကၤတၢ်န့ၣ်နီၤ နမ့ၢ်မၤဒ်န့ၣ်သပှၢ်တၢၢ်ဒီး ကကဲထီၣ်စ့ၢ်ကီးဝဲဒၣ်တၢ်ဘၣ်ယိၣ်လၢ မၤညီယၤ ယဆိကမိၣ်သးလၢတညီဘၣ်လဲၣ်နီၤ အဝဲဒၣ်မ့ၢ်တဲလၢ contract ဒ်သိးလၢအမဲရကၤသုးလဲၤဆီလီၤသးလၢ Philippines မ့ၢ်ဂ့ၤ လၢဖုကီၢ်မ့ၢ်ဂ့ၤဒီး အဝဲတကဲထီၣ်အမဲရကၤတၢ်ဘၣ် လဲၤ contract ကဲန့ၣ်လီၤ. ဒီး South Korea န့ၣ် South Korea န့ၣ် အါကတၢၢ်လီၤမးလၢအမဲရကၤသုးအိၣ်တၢ်လီၢ်န့ၣ် ဒီးမ့ၢ်လဲၤမၤကဲန့ၣ်ဒီး ကညီယၤ ယဆိကမိၣ်သးလၢတညီဒိၣ်ဘၣ်မးနီၤ ကကီက့ၤ ဒီးအဂၤတမံၤမ့ၢ်ကဲထီၣ်ဘၣ်ဖုးဂီၢ်မးနီၤ အဝဲန့ၣ်ကကဲထီၣ်တၢ် question mark ဖးဒိၣ်လၢ အဝဲဒၣ်တရူးအဂီၢ်စ့ၢ်ကီးန့ၣ်လီၤ. အဝဲန့ၣ်လၢတၢ်ကစီၣ်တဲဝဲဒၣ်လၢပှၤခံဂၤအံၤတဲလိာ်သး နၤတဲတဲယၤတဲတဲ အဃိန့ၣ်ဖျါသးလၢတၢ်ခဲလၢာ်န့ၣ် ဘၣ်လီၤဘၣ်စး ဘၣ်လီၤဘၣ်စးလၢ ကီၢ်ခိၣ်တဂၤအံၤ အတၢ်လဲၤထံၣ်လိာ်သးဒီး ကီၢ်ခိၣ် Donald Trump တဘျီညါအံၤန့ၣ် တကဲ drama ဘၣ် တတဲအါဘၣ်နီၤ ခံဂၤန့ၣ် ဘၣ်လီၤဘၣ်စးသးလီၤပလိာ်ဝဲဒၣ်လၢတဂၤတဂၤတဲသကိးတၢ်န့ၣ်လီၤ. မၤသးကဲအံၤ အနီၢ်ကီၢ်ကီၢ်ခိၣ်တဂၤအံၤဟီဒ်န့ၣ် အဝဲ အတဲဒၣ်န့ၣ် အတဲဝဲဒၣ်လီၤနီၤ အတဲကစၢ်ကျိာ်အဃိသတးန့ၣ် တဲဝဲဒၣ်လၢ interpreter မ့ၢ်နီၤ လၢ interpreter ဂၤန့ၣ် အအိၣ်ဝဲဒၣ်ဒီး ပတဲလဲၣ် အဖျဲးဒိၣ်မးလၢအိၣ်ဝဲဒၣ်ဒီးတၢ်ကူၣ်သ့နီၤ တဘျီတခီၣ်အဝဲ အကီၢ်ခိၣ်တဂၤတဲတၢ်ဒ်သိးလၢမၤသးလၢတၢ်ကတိၤ အိၣ်လၢနကတိၤတၢ်လုၢ်ကီၢ်ခိၣ်န့ၣ် အဝဲသ့ၣ်ကတိၤဘၣ်ဃးလၢထံရူၢ်ကီၢ်သဲးမ့ၢ်နီၤ ကတိၤဘၣ်ဃးထံရူၢ်ကီၢ်သဲး တၢ်ကတိၤန့ၣ် ကဘၣ်မ့ၢ်လၢနကနၣ်မ့ၢ်သ့က့ အဃိန့ၣ် အဝဲကီၢ်ခိၣ်တဘျီတခီၣ်အဝဲတဲတၢ်မ့ၢ်ဖ့ၣ်ဆၢတလၢမ့ၢ်နီၤ ဒီးဖဲဖဲန့ၣ် အဝဲ interpreter ဂၤန့ၣ် မၤလီၤကပူၤန့ၢ်ဝဲ မၤလီၤကၢ်န့ၢ်ဝဲဒ်သိးလၢ မံၤအိးထီၣ်န့ၢ်ဝဲဒၣ် Trump အခံအကဲန့ၣ်မ့ၢ်နီၤ အဃိန့ၣ် တၢ်တဝီညါအံၤန့ၣ်လၢ South Korea ဒီး အဝဲဒၣ် South Korea အကီၢ်ခိၣ်ဒီးအမဲရကၤကီၢ်ခိၣ်ထံၣ်လိာ်သးန့ၣ် မ့ၢ်တၢ်လၢအကဲထီၣ်လိၣ်ထီၣ်ဝဲဒၣ်ဂ့ၤဂ့ၤနီၤ ထဲရံတၢ်ခိတၢ်သွဲဒီးတဲသကိးဝဲဒၣ်ဒီးတၢ်လီၤဝဲဒၣ် ဖးရၤညါအိၣ်တ့ၢ် 10 မျးကယၤနီၤ ဒီးကပူၤစဲးစ့ၢ်ကီးဝဲဒၣ်အမဲရကၤကဘီယူၤ ဒီးတဲဝဲဒၣ်လၢသုးဒုတထုးလီၤစှၤဒံးဘၣ်ခဲခဲအံၤနီၤ ဘၣ်မနုၤအဃိလဲၣ် သုးလဲၤဆီလီၤသးဖဲန့ၣ်န့ၣ် မ့ၢ်ဝဲဒၣ်တၢ်ဘံၣ်တၢ်ဘၢအဂ့ၤကတၢၢ်လၢ အဝဲဒၣ် South Korea အဂီၢ် ဒီးဘၣ်မနုၤအဃိလဲၣ် အဝဲဒၣ် North Korea န့ၣ် မ့ၢ်ဝဲဒၣ်အမဲရကၤအဒုၣ်ဒါစ့ၢ်ကီးနီၤ တၢ်ခါန့ၣ်ထုးတမ့ၢ်တၢ်လၢအညီတဒိၣ်ဘၣ်ဒီး သနာ်က့ Trump အီၤဒ်န့ၣ် အဝဲထီဘိထီဘိန့ၣ် ပဒုးပဒ့ၣ်ဝဲဒၣ်ဘၣ်ဃးလၢတၢ်လၢာ်ဘူၣ်လၢာ်စ့လၢအမ့ၢ် နသုးလဲၤဆီလီၤသး နတၢ်စုတၢ်ဝဲၤ THAAD တရၢန့ၣ် THAAD လၢအကဲဝဲဒၣ် development နီၤ တခိၣ်ခိၣ်ပှ့ၤဒိၣ်ရၣ်အဃိန့ၣ်ဒီး တၢ်ခဲလၢာ်ခဲဆ့န့ၣ် မ့ၢ်တၢ်လၢာ်က့လဲၣ်လဲၣ်လီၤနီၤ နမ့ၢ်လိၣ်ကီၢ်တၢ်ဒီသဒၢန့ၣ် နဘၣ်မၤန့ၢ်ယၤက့က့က့နီၤ အဝဲသ့ၣ်တဲလီၤသးန့ၣ် လဲၤဝဲဒၣ်လၢအဂ့ၢ်အကျိၤန့ၣ်လီၤ လၢအံၤတဟါညါအံၤ ပတဲဘၣ်န့ၣ်လီၤသးမ့ၢ်နီၤ ဘၣ်ဃးဝဲဒၣ်လၢ ကီၢ်ခိၣ်ခံဂၤအံၤထံၣ်လိာ်သးန့ၣ်ဒီး လဲၤဝဲသးလၢအဂ့ၢ်အကျိၤန့ၣ်လီၤ. အမ့ၢ်တၢ်လၢ South Korea န့ၣ် အဝဲသ့ၣ်တ့စ့ၢ်ကီးဝဲဒၣ် chip နီၤ ဘၣ်ဃးလၢ technology နာ်က့န့ၣ် အမဲရကၤဘၣ်ဆၢသၢအီၤ ဖးရၤစ့ၢ်ကီးနီၤ ပမ့ၢ်တဲန့ၣ် ဒ်သိး Trump တဲဝဲဒၣ်န့ၣ်နီၤ you need me နီၤ နလိၣ်ဘၣ်ယၤ ယလိၣ်ဘၣ်နၤနီၤ we are good friend လီၤ အဃိန့ၣ် ပတဲထဲထဲန့ၣ် လၢပှဲၤဝဲဒၣ်န့ၣ်လီၤ. တၢ်ဂ့ၢ်တခါလၢ Trump ဟီဒ်န့ၣ် အသံကွၢ်သံဒိးဝဲဒၣ်ဘၣ်ဃးလၢ အပူၤကွံာ်ကီၢ်ခိၣ် South Korea အတၢ်ဂ့ၢ်န့ၣ်မ့ၢ်နီၤ အဝဲအဲၣ်ဒိးတဲအါပိၢ်အါတၢ်ဒီးကီၢ်ခိၣ်တဂၤ ဘၣ်ဆၣ်န့ၣ်ကီၢ်ခိၣ်န့ၣ် အဝဲ အဆဲခံမးမးလီၤနီၤ အဆဲဝဲဒၣ်တၢ်ကတိၤအခံခံလီၤ ဂ့ၤဂ့ၤလီၤဒီး Trump န့ၣ် သးပ့ၤနီၣ်သး အဝဲကဲထီၣ်ဝဲဒၣ်တၢ်ကွၢ် ပကတဲလဲၣ် ပှၤလၢအ follow ဝဲဒၣ်တၢ်ကစီၣ်တခါအံၤလၢ ပှၤလၢအ follow ဝဲဒၣ်ကီၢ်ခိၣ်တဂၤတဂၤတဂၤလဲၤထံၣ်လိာ်သးဒီး Donald Trump န့ၣ် အဝဲ ပကတဲလဲၣ် ကဲထီၣ်ဝဲဒၣ် ကီၢ်ခိၣ်ခံဂၤအံၤမ့ၢ်နီၤ လၢ South Korea ကီၢ်ခိၣ်ဒီး Donald Trump န့ၣ် မ့ၢ်ဝဲဒၣ်အဆိကတၢၢ်လၢပှၤခံဂၤလၢအဝဲတဲသကိးဒၣ် ဟဲဖျါထီၣ်ဝဲဒၣ်ဃံဃံလၤလၤမ့ၢ်နီၤ မ့ၢ်တဲန့ၣ် အတၢ်အစၢဒီးထီၣ် အတၢ်အစၢထီၣ်လၢတဂၤတဂၤတၢ်လိၣ်ဘၣ်နာ်က့န့ၣ် ထံဆါလီၤ ဘျီဒုဒီး အဝဲတဲသကိးဒၣ်ဖိမုၣ်နာ်က့န့ၣ်နီၤ action သ့ၣ်တၢ်နံၤကမှံသ့ၣ်မနုၤန့ၣ် တဲဝဲဒၣ် ဖျါဃံဖျါလၤဂ့ၤမးနီၤ တၢ်ပာ်ဒ့ၣ်ပာ်ကမၣ်တအိၣ်ဘၣ် လၢဝီဝဲအံၤန့ၣ် မ့ၢ်တၢ်လၢ အဝဲဒၣ် ပကတဲလဲၣ် ထံဆါလီၤမ့ၢ်နီၤ အန့ၣ်တခါ ပတဲဘၣ်န့ၣ်လိာ်သးမ့ၢ်နီၤ မ့ၢ်သုဆိကမိၣ်ယဲလဲၣ်တသ့ၣ်ညါဘၣ် ကဲပကထံၣ်လိာ်သးလၢတၢ်ကစီၣ်ခဲကအုတဘိမ့ၢ်နီၤ တၢ်ဘျုးလီၤ.